မ်သုဘၣ်အမုာ်ထီဘိတက့ၢ်. တနံၤအံၤ မ့ၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တၢ်တံာ်မုၢ်တံာ်တာ်သ့ၣ်တဖၣ်အိၣ်ဝဲအါမံၤအါမံၤအဃိသတးန့ၣ်ဒီး ယအဲၣ်ဒိးကတိၤဟ့ၣ်ဂံၢ်ဟ့ၣ်ဘါ ပဒီပုၢ်ဒီဝဲၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တၢ်သူၣ်တံာ်တာ်သးတံာ်တာ်သ့ၣ်တဖၣ်အံၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤ လၢဆၢကတီၢ်ခဲအံၤ ပဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ကသံၣ်ကသီသ့ၣ်တဖၣ်အပှ့ၤဒိၣ်, ဒီးဒ်န့ၣ်အသိးတၢ်ဒုးနဲၣ်သးတဘျီတဘျီသ့ၣ်တဖၣ် လၢာ်ဘူၣ်လၢာ်စ့ၤအါမးလီၤ. ဘၣ်ဆၣ်က့န့ၣ်ဒီး ပခီပတာ်တၢ်သ့ၣ်တဖၣ်အံၤတသ့ဘၣ်ဒီး ဘၣ်ကွၢ်ဆၢၣ်မဲာ်ကဲထီၣ်တၢ်တံာ်မုၢ်တံာ်တာ်လၢပဝဲလၢဘၣ်ဆူးဘၣ်ဆါ ဟံၣ်ဖိထၢဖိ ဟံၣ်ဖိဃီဖိ ဒီးပှၤလၢအမၤစၢၤဆီၣ်ထွဲပှၤသ့ၣ်တဖၣ်အဃိသတးဒီး ပကတိၤသကိးတၢ်လၢအကတီၢ်ခဲအံၤဒီး ဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်ယွၤအကလုၢ်ကထါ ဒ်သိးကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ ပဃ့သးနၤခဲလၢာ်လၢခရံာ်အမံၤအဃိလီၤ. ပၢ်ယွၤဧၢ, အၤမ့ၣ်. မုၢ်မဆါတနံၤအံၤန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်မ့ၢ်တၢ်လၢအလၢဒိၣ်ဝဲ, တၢ်တမုာ်တလၤအိၣ်ဒီးပှၤ, ပကလဲၤဒုးနဲၣ်ပသးဒီးတၢ်ကီတၢ်ခဲအိၣ်ဒီးပှၤ, ဒီးမ့ၢ်လၢဖိပလံၤသ့ၣ်တဖၣ် ဒီးဟံၣ်ဖိဃီဖိသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤဒီးပလဲၤဒုးနဲၣ်ပသး, ဒီးအဝဲအံၤန့ၣ်န့ၣ် တၢ်အပှ့ၤဒိၣ်တၢ်အကလံၤဒိၣ်ဒီးအါန့ၢ်အန့ၣ် တၢ်ကသံၣ်ဖီၣ်ဒီး charges သ့ၣ်တဖၣ်န့ၣ် မ့ၢ်တၢ်လၢအပှ့ၤဒိၣ်ကလံၤဒိၣ်ဒီး ယအဲၣ်ဒိးကတိၤဟ့ၣ်ဂံၢ်ဟ့ၣ်ဘါလီၤ. Peter Wagner အဝဲတဲဒၣ်လၢ တၢ်လၢပဘျါက့ၤန့ၣ် ပဘျါက့ၤလၢတၢ်ဂ့ၢ်သၢမံၤအဃိလီၤ. တၢ်လၢပဘျါက့ၤလၢတၢ်ဆူးတၢ်ဆါန့ၣ် မ့ၢ်လၢတၢ်ဂ့ၢ်သၢမံၤအဃိလီၤ. တၢ်ဂ့ၢ်တၢတမံၤအံၤန့ၣ် အဝဲန့ၣ် Peter Wagner တဲဒၣ်လၢ representative faith ခၢၣ်စးအတၢ်နာ်အဃိသတးဒီး ပဘျါက့ၤသ့ဝဲဒၣ်လီၤ. ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢ အကဲထီၣ်ပခၢၣ်စးလၢပဂီၢ် ဒီးဘါထုကဖၣ်န့ၣ်တၢ်လၢပဂီၢ် ဒီးဆၢဂ့ၤဆၢဝါပှၤ ဒီးတၢ်ထုကဖၣ်သ့ၣ်တဖၣ်န့ၣ် ပိာ်ထွဲထီၣ်ပခံတဘိယူၢ်ဃီအဃိသတးန့ၣ်ဒီး ပဘျါက့ၤခီဖျိဒီပုၢ်ဒီဝဲၢ်သ့ၣ်တဖၣ်အတၢ်ထုကဖၣ် ခၢၣ်စးအတၢ်နာ်သ့ၣ်တဖၣ်အဃိသ့ဝဲလီၤ. အဝဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်ဖဲ သုးဖိ 100 အခိၣ်တဂၤန့ၣ် အဝဲလဲၤဒီးတဲဘၣ်ကစၢ်ယ့ၣ်ၡူးခရံာ်လၢ ယပျဲၢ်တဂၤန့ၣ် ဆါနးမးလီၤ. ဒီးကစၢ်ယ့ၣ်ၡူးခရံာ်အံၤန့ၣ် အသူၣ်အိၣ်သးအိၣ်အီၤတဘျီဃီဒီးတဲဒၣ်လၢသးကလဲၤလီၤ, သးကလဲၤဆူအဟံၣ်ဒီးသးကလဲၤမၤဘျါက့ၤဒီး သုးဖိ 100 အခိၣ်န့ၣ် တဲလၢတဘၣ်လဲၤတဂ့ၤ, ထဲနကလုၢ်တဘီန့ၣ် နမ့ၢ်စံးန့ၣ်ဒီး အဝဲအံၤန့ၣ် ယခ့ယပှၤန့ၣ် ကဘျါက့ၤလီၤ. ဒီးပကစၢ်သးဘိယ့ၣ်ၡူးခရံာ်အံၤန့ၣ် ထံၣ်ဝဲဒၣ်လၢပှၤတဂၤအံၤအတၢ်နာ်န့ၣ်ဒိၣ်လီၤ. အခီပညီန့ၣ်ဒီး အဝဲတလဲၤဒီးမၤဘျါလၢအကစၢ်ဒၣ်ဝဲဘၣ် ခီဖျိအတၢ်ကတိၤ အဆၢကတီၢ်ဝဲန့ၣ်န့ၣ် အသုးဖိတဂၤအံၤန့ၣ် ဘျါက့ၤဝဲလီၤ. ဒီးလံာ်စီဆှံန့ၣ် တဲဝဲဒၣ်လၢ ပဘျါက့ၤလၢနဘၣ်တီၢ်အဃိအံၤန့ၣ်လီၤ. အခီပညီန့ၣ်န့ၣ် ဝံယၡါယၤဝဲစံးဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ်တူၢ်တၢ်လၢပဂီၢ် ဒီးဒ်သိးပကဘျိၣ်က့ၤဘျါက့ၤ အဝဲန့ၣ် representative suffering ခၢၣ်စးလၢအတူၢ်တၢ်လၢပဂီၢ် ဒ်သိးဒီးပကဘျိၣ်က့ၤဘျါက့ၤအဃိသတးန့ၣ်ဒီး ပဘျါက့ၤသ့လီၤ. ဖိသၣ်ပိာ်မုၣ်ဖိတဂၤန့ၣ် အဝဲဖးဘၣ်ဒၣ်လံာ်စီဆှံတဆၢအံၤလၢပဘျါက့ၤလၢအဘၣ်တီၢ်အဃိလီၤ. မ့ၢ်ဖိသၣ်ပိာ်မုၣ်ဖိတဂၤလၢအဘၣ်အီကသံၣ်ကသီလီၤ. ဘၣ်ဆၣ်က့အီၤန့ၣ်ဒီး အဝဲဖးဘၣ်လံာ်စီဆှံတတီၤအံၤဒီး အဝဲတအီကသံၣ်ကသီလၢၤ ဒီးအမိၢ်အပၢ်ယဲန့ၣ်တဲအီၤ, နဆူးနဆါ နဘၣ်အီကသံၣ်ကသီ, ဒီးအဝဲတဲဒၣ်လၢသးတအီလၢၤဘၣ်, ဒီးကစၢ်သးဘိယ့ၣ်ၡူးခရံာ်န့ၣ် တူၢ်တၢ်လၢသးဂီၢ်လၢထူၣ်စုညါအလိၤအဃိသတးန့ၣ်ဒီး သးဘျါလံ, ပဘျါက့ၤလၢအဘၣ်တူၢ်တၢ်အဃိလီၤ. ဒီးအဝဲဒၣ် ဘၣ်ကွၢ်ဆၢၣ်မဲာ်ဝဲစ့ၢ်ကီးလီၤ တၢ်ဆူးတၢ်ဆါဖိန့ၣ်. ဘၣ်ဆၣ်က့န့ၣ်ဒီးလၢခံအီၤန့ၣ်န့ၣ် အဝဲဘျါက့ၤဝဲဒၣ်နီၢ်နီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ပဒိးန့ၢ်ဘၣ်တၢ်မၤဘျါက့ၤခီဖျိဝဲဒၣ်လၢပှၤလၢအနာ်တၢ်လၢပဂီၢ်လီၤ. ပဒီပုၢ်ဝဲၢ်နာ်တၢ်လၢပဂီၢ်, ဒီးဘါထုကဖၣ်တၢ်လၢပဂီၢ်, ဟံၣ်ဖိဃီဖိနာ်တၢ်လၢပဂီၢ်, ဘါထုကဖၣ်တၢ်လၢပဂီၢ်ဒီး ပဘျိၣ်က့ၤဘျါက့ၤသ့ဝဲဒၣ်န့ၣ်လီၤ. ဒီးတၢ်ဘျါက့ၤခံမံၤတမံၤအီၤန့ၣ်န့ၣ် အဝဲန့ၣ် the power of the healer လီၤ. ပှၤလၢအမၤဘျါတၢ်တဂၤအစိအကမီၤဒၣ်ဝဲအဃိန့ၣ်ဒီး ပဘျါက့ၤသ့ဝဲဒၣ်န့ၣ်လီၤ. အဝဲန့ၣ် ပမ့ၢ်ကွၢ်လၢပကစၢ်သးဘိယ့ၣ်ၡူးခရံာ် လဲၤဆူပှၤကဒါရၤဖိအကီၢ်, ဒီးအဝဲစံၣ်လီၤဝဲဒၣ်လၢကဘီပူၤဒီး အဝဲန့ၣ် ပှၤလၢတၢ်နါအိၣ်လၢအလိၤတဂၤန့ၣ် ဟဲဆူအအိၣ်, ဒ ဒီးပှၤလၢတၢ်နါအိၣ်လၢအလိၤတဂၤန့ၣ် အဝဲမ့ၢ်ပှၤလၢတၢ်နါ possess တၢ်နါန့ၣ်ပၢၤဃာ်အီၤ, မုၢ်နံၤမုၢ်နၤန့ၣ် အဝဲအိၣ်ဒၣ်လၢဒၣ်လိပူၤလီၤ. လၢအခီပညီန့ၣ်န့ၣ် လၢၢ်ကဆူၣ်လဲကဆူၣ်အပူၤ, အဝဲတအီၣ်တၢ်အီတၢ်ဘၣ်, ဂဲၤလီၤအသးလၢလၢၢ်ဧိၤလဲဧိၤသ့ၣ်တဖၣ်, ဒီးအဝဲကိးပသူထီၣ်လၢလၢၢ်ကဆူၣ်လဲကဆူၣ်အပူၤ, ဒီးအဝဲဒၣ်န့ၣ်န့ၣ် အခီပှၤမၤဘှါအီၤတန့ၢ်, အဝဲန့ၣ်ပှၤသိးအီၤလၢထးသွဲဒီးထးသွဲ ပှၤမၤတံာ်ဃာ်အီၤလၢ ပှၤဆှၢတံာ်ဃာ်အီၤဒီးအဝဲတန့ၢ်, အဝဲဒၣ်ထူၣ်ဖျဲးဒၣ် အိၣ်ဒီးအဂံၢ်ဘါဒိၣ်နီၢ်မး ဒီးအဝဲဒၣ် အိၣ်ဒီးအခီပညီန့ၣ်န့ၣ် တၢ်စိတၢ်ကမီၤ တၢ်နါ တၢ်ဆူးတၢ်ဆါအစိအကမီၤ လၢအဒိၣ်ဝဲလုၢ်ဘၢအီၤအံၤန့ၣ်လီၤ. ပကစၢ် အဝဲထံၣ်ပကစၢ်သးဘိယ့ၣ်ၡူးခရံာ်န့ၣ် သ့ၣ်ညါလၢ ကစၢ်ခရံာ်န့ၣ်န့ၣ် မ့ၢ်ယွၤအဖိခွါလီၤ. တၢ်ဘၣ်ဃးဒီးနၤဒီးယၤဒ်လဲၣ်. အဝဲတအဲၣ်ဒိးဘၣ်ထွဲဘၣ်ဃးလိာ်အသးဒီးပကစၢ်သးဘိယ့ၣ်ၡူးခရံာ်နီတစဲးဘၣ်. မုာ်ဘၣ်အီၤ ပျီၣ်ဘၣ်အီၤ လၢဒၣ် တၢ်နါအိၣ်လၢအလိၤ, တၢ်နါန့ၣ်အိၣ်လၢပှၤလိၤဒီး မုာ်ဘၣ်ပျီၣ်ဘၣ်အီၤဒၣ်လၢဒၣ် လိၤညါပူၤလီၤ. အဃိသတးန့ၣ်န့ၣ်ဒီး အဝဲတြီကစၢ်သးဘိယ့ၣ်ၡူးခရံာ် ဒီးအဝဲဒၣ်ဃ့ကညးကစၢ်ယ့ၣ်ၡူးခရံာ် ဒ်သိးဒီးအသုတဟီထီၣ်ကွံာ်အီၤတဂ့ၤ, ဒီးမ့ၢ်ဟီထီၣ်ကွံာ်အီၤန့ၣ်ဒီး ကစၢ်ယ့ၣ်ၡူးခရံာ်ကဟီထီၣ်ကွံာ်အီၤဆူထီၣ်တဖုန့ၣ် အိၣ်ဝဲဒၣ်ဖဲန့ၣ်, ဒီးအမံၤအီၤန့ၣ် လ့ကူၤ, တၢ်လၢလ့ကူၤ Legion န့ၣ် ဒ်ရိမ့ၤအသုးဖိအသိးန့ၣ် ပှၤအအိၣ်အဂၤ 6000, အဃိသတးန့ၣ်န့ၣ်ဒီး တၢ်နါဝဲန့ၣ် အဒုတစှၤ ဒီးအဂံၢ်အဘါစ့ၢ်ကီးတဆံးတစှၤ, လၢတၢ်န့ၣ်အပူၤန့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ် ဟီထီၣ်ကွံာ်တၢ်နါဝဲန့ၣ်, ဒီးဟ့ၣ်အီၤတၢ်ပျဲဒ်သိးဒီးကလဲၤနုာ်လီၤဆူ အခီပညီထီၣ်တဖုအအိၣ်, ဒီးအဝဲဒီးထီၣ်ဆဲန့ၣ် ထွးလီၤဃ့ၢ်ဒီးလီၤတဲာ်လၢ အခီပညီန့ၣ်န့ၣ် တၢ်ပၢၤခိၣ် ဒီးလီၤတဲာ်ဆူပီၣ်လဲၣ်အညါပူၤ, ဒီးပှၤဝဲန့ၣ်န့ၣ် အိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးအိၣ်ဆူၣ်အိၣ်ချ့ အိၣ်မုာ်အိၣ်ခုၣ်က့ၤဒီး အဝဲတဲဒၣ်လၢကစၢ်ဧၢ, ယကပိာ်နခံလီၤ. ဒီးကစၢ်သးဘိယ့ၣ်ၡူးခရံာ်တဲလၢ တဘၣ်ပိာ်ယခံတဂ့ၤ. က့ၤဆူနဟံၣ်နဃီ နဘူးနတံၢ် နဒူနသဝီအပူၤဒီး တၢ်လၢကစၢ်ယွၤမၤဘၣ်နၤန့ၣ် အုၣ်နသးလၢအဂ့ၤတက့ၢ်. ဒီးအဝဲဒၣ်စ့ၤဝဲဒၣ် ဒီးအုၣ်အသးဒီး ပှၤလၢအနၢ်ဟူဝဲတဖၣ်န့ၣ် ကမၢကမၣ်ဝဲလီၤ. တၢ်နါဒိးပှၤတဂၤအံၤန့ၣ်န့ၣ် ပှၤတဂၤအံၤန့ၣ် တနာ်တၢ်အီၤ, အနီၢ်ကစၢ်ဒၣ်ဝဲတနာ်ဝဲအီၤ, ပှၤဝ့ၢ်ဖိသ့ၣ်တဖၣ်စ့ၢ်ကီးန့ၣ် တနာ်ဝဲအီၤ, ဒီးပှၤကမျၢၢ်သ့ၣ်တဖၣ်စ့ၢ်ကီးန့ၣ် တနာ်ပကစၢ်သးဘိယ့ၣ်ၡူးခရံာ်. ဘၣ်ဆၣ်က့န့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ် မၤဘျါက့ၤပှၤတဂၤအံၤန့ၣ် လၢအစိအကမီၤဒၣ်ဝဲဒီး ပှၤတဂၤအံၤန့ၣ် ဘျါက့ၤဝဲဒၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဒၣ် အခီပညီန့ၣ် the power of the healer that healed the sick person လီၤ. ပှၤလၢအဆူးအဆါတဂၤန့ၣ် မၤဘျါက့ၤဝဲဒၣ်အံၤန့ၣ်လီၤ. ဒီးပဘျါက့ၤ သၢမံၤတမံၤအံၤန့ၣ်န့ၣ် မ့ၢ်လၢပှၤဆါတဂၤအံၤအတၢ်နာ်ဒၣ်ဝဲလီၤ. အခီပညီန့ၣ်န့ၣ် the faith of the sick person လီၤ. ပှၤလၢအနာ်တၢ်တဂၤအံၤ အတၢ်စူၢ်တၢ်နာ်ဒၣ်ဝဲန့ၣ် ဘျါက့ၤဝဲဒၣ်လီၤ. ပိာ်မုၣ်လၢလံာ်စီဆှံပာ်ဖျါဒၣ်လၢပိာ်မုၣ်လၢအဆါအသွံၣ်လီၤ 12 နံၣ်တဂၤန့ၣ်န့ၣ် အဝဲဒၣ်အခီပညီန့ၣ် အဝဲဒ်ပှၤယူဒၤဖိအလုၢ်အလၢ်အသိးန့ၣ်န့ၣ် အဝဲကဲထီၣ်ပိာ်မုၣ်လၢအတကဆှီတဂၤ, ဒီးကယဲၢ်မ့ၢ်ပှၤလၢအထိးဘၣ်အီၤခဲလၢာ်န့ၣ် ဒ်ယူဒၤအလုၢ်အလၢ်ကဲထီၣ်ပှၤလၢအတကဆှီသ့ၣ်တဖၣ်လီၤ. ဒီးအဝဲဒၣ်ကျဲးစၢးယါဘျါအသး လၢကသံၣ်ကသီဒီးကသံၣ်သရၣ်သ့ၣ်တဖၣ်န့ၣ် ယါဘျါအီၤဒီးအတၢ်အကျိၣ်အစ့ တၢ်ထူးတၢ်တီၤသ့ၣ်တဖၣ်န့ၣ် လၢာ်ကွံာ်ဝဲ, ဘၣ်ဆၣ်အဝဲတဘျါဘၣ်, ဒီးလံာ်စီဆှံတဲဒၣ်လၢ တၢ်ဆါန့ၣ်နာ်ထီၣ်တခီအံၤန့ၣ်လီၤ. ဘၣ်ဆၣ်က့အီၤန့ၣ်ဒီး အဝဲအသးတဟးဂီၤဘၣ်, အဝဲဒၣ်အဲၣ်ဒိးလၢအကဘျါက့ၤအဃိသတး ဖဲအဝဲနၢ်ဟူဝဲဒၣ်ပကစၢ်သးဘိယ့ၣ်ၡူးခရံာ်လဲၤဝ့ၤဝီၤစံၣ်တဲၤတဲလီၤတၢ်လၢပှၤဂီၢ်မုၢ်အကျါန့ၣ် အဝဲလူၤပိာ်ထွဲကစၢ်သးဘိယ့ၣ်ၡူးခရံာ်အခံ လၢပှၤဂီၢ်မုၢ်ပိာ်ခွါသ့ၣ်တဖၣ်အသိးအကျါဒီး အဝဲလဲၤဆူကစၢ်ယ့ၣ်ၡူးခရံာ်အအိၣ်ဒီးတၢ်နာ် လၢအသးကံၢ်ပူၤလၢလၢပှဲၤပှဲၤဒီး နာ်ဝဲဒၣ်လၢမ့ၢ်ထိးဘၣ်ကစၢ်သးဘိယ့ၣ်ၡူးခရံာ်အကူအသိးအဆ့အနွံန့ၣ်ဒီး အဝဲဒၣ်ကဘျါက့ၤလီၤ. ဒီးအဝဲလဲၤထိးဝဲဒီး အခီပညီန့ၣ်န့ၣ် အသွံၣ်လီၤဝဲန့ၣ် ဃ့ထီၣ်ကွံာ်ဝဲတဘျီဃီဒီးဘျိၣ်က့ၤဘျါက့ၤဝဲန့ၣ်လီၤ. ဒီး commentary အံၤန့ၣ် တဲဒၣ်လၢတၢ်ဝဲအံၤန့ၣ်န့ၣ် တၢ်ဘျါက့ၤန့ၣ်န့ၣ် လၢပှၤဆါတဂၤအံၤအတၢ်နာ်အဃိအံၤန့ၣ်လီၤ. ပှၤဆါတဂၤအံၤအတၢ်နာ်ဝဲန့ၣ်န့ၣ် အဝဲအိးထီၣ်က့ၤဝဲဒၣ်ယွၤအစိကမီၤ လၢအိၣ်လၢပကစၢ်သးဘိယ့ၣ်ၡူးခရံာ်အပူၤ အဝဲန့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်ပှၤလၢကစၢ်ယွၤဖှူအီၤ လၢအသးစီဆှံဖှူအီၤလၢအတၢ်စိတၢ်ကမီၤ, ဒီးဒ်လူၤကၣ်အဆၢဒိၣ် 4 အပူၤအသိးန့ၣ် ကစၢ်သးဘိယ့ၣ်ၡူးခရံာ်အဂ့ၢ်ဒ်အံၤ, ယွၤဖှူယၤလီၤ. ဒ်သိးယကမၤဘျါက့ၤက့ၤအမ့ၢ်တၢ်ဆူးတၢ်ဆါပှၤသူၣ်ကၢ်သးလီၤသ့ၣ်တဖၣ်အဃိသတးန့ၣ်ဒီး တၢ်စိတၢ်ကမီၤလၢအိၣ်လၢခရံာ်ယွၤအပူၤန့ၣ်န့ၣ် နုာ်လီၤဖျိဆူကစၢ်ခရံာ်ဒီး ကစၢ်ခရံာ်အပူၤန့ၣ်န့ၣ် တၢ်စိတၢ်ကမီၤန့ၣ် ယွၤလီၤဝဲဒီးမၤဘျါက့ၤ ပှၤဘၣ်ဆူးဘၣ်ဆါတဂၤအံၤ အဝဲ commentary န့ၣ် တဲဝဲဒၣ်ဒ်န့ၣ်, ဒီးခံမံၤတမံၤအံၤန့ၣ်မ့ၢ်ဒၣ် အဝဲအတၢ်နာ်လၢအကရ့လိာ်အသးဒီးကစၢ်ယွၤ, ကစၢ်ယ့ၣ်ၡူးခရံာ်အံၤန့ၣ်န့ၣ် အဝဲတၢ်စိတၢ်ကမီၤဟးထီၣ်လၢအပူၤန့ၣ် သ့ၣ်ညါဝဲဒီးမ့ၢ်မတၤထိးဘၣ်အီၤလဲၣ်န့ၣ်န့ၣ် အဝဲသံကွၢ်ဝဲဒၣ်လၢမတၤထိးဘၣ်ယၤလဲၣ်. ဒီးပိာ်မုၣ်န့ၣ်တဲဒၣ်လၢတၢ်ပျံၤတၢ်ဖုးအပူၤန့ၣ် အဝဲတဲဒၣ်လၢမ့ၢ်ယၤလီၤ. ဒီးကစၢ်ယ့ၣ်ၡူးခရံာ်တဲဘၣ်အီၤလၢ ဖိမုၣ်ဧၢ, က့ၤမုာ်မုာ်တက့ၢ်. အဂ့ၢ်ဒ်အံၤ, နတၢ်နာ်န့ၣ် မၤဘျါက့ၤလံနၤလံန့ၣ်လီၤ. အဃိသတးန့ၣ်ဒီး မ့ၢ်တၢ်လၢအအိးထီၣ်ကျဲလၢအဝဲကရ့လိာ်အသးဒီးကစၢ်သးဘိယ့ၣ်ၡူးခရံာ် လၢ personally န့ၣ် လၢအနီၢ်တဂၤဘၣ်တဂၤ လၢတၢ်ပျၢ်တၢ်ဒဲးဘးအဂ့ၢ်, ဒီးလၢအတၢ်မၤဘျါက့ၤအဂ့ၢ်ဒီး အဝဲသ့ၣ်ညါက့ၤဝဲဒၣ် ဒီးကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်ဒီး သ့ၣ်ညါအီၤလီၤတံၢ်လီၤဆဲးဒီးတဲဒၣ်လၢ က့ၤမုာ်မုာ်တက့ၢ် ဖိမုၣ်ဧၢ, အဂ့ၢ်ဒ်အံၤ, နတၢ်နာ်န့ၣ် မၤဘျါက့ၤလံနၤလံန့ၣ်လီၤ. အဃိသတးန့ၣ်ဒီး ပမ့ၢ်အိၣ်ဒီးတၢ်နာ်လၢအပှဲၤလၢပကစၢ်သးဘိယ့ၣ်ၡူးခရံာ်အပူၤန့ၣ်ဒီး အဝဲကအိးထီၣ် ကစၢ်ယွၤအပူၤန့ၣ် ကစၢ်ယွၤအတၢ်သူၣ်ကညီၤသးကညီၤ ကစၢ်ယွၤအတၢ်သူၣ်အိၣ်သးအိၣ် ယွၤအစိကမီၤသ့ၣ်တဖၣ်အံၤ ကလီၤဘၣ်လၢပလိၤဒီးကမၤဘျါက့ၤ က့ၤအမ့ၢ်ပတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်လံာ်စီဆှံအတၢ်ပာ်ဖျါ, ဒီးဒ်န့ၣ်အသိးန့ၣ်ဒီး ပဝဲပတၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ် လၢတၢ်ဆူးတၢ်ဆါသ့ၣ်တဖၣ်ဘျါထီၣ်ဝဲ, ဒီးတၢ်နါသ့ၣ်တဖၣ်န့ၣ်ဟးထီၣ်ဝဲ ဒ်န့ၣ်အသိးန့ၣ်အိၣ်ဝဲလီၤ. အဃိသတးန့ၣ်ဒီး ပကသန့ၤပသးလၢကစၢ်ယွၤ, ပာ်ဒိၣ်ကစၢ်ယွၤ, ဒီးလဲၤတၢ်လၢယွၤအစိကမီၤအဂံၢ်ဘါအပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသ့ၣ်ညါလီၤ. တၢ်ဆူးတၢ်ဆါ မၤတံာ်တာ် မၤကီမၤခဲ လုၢ်ဘၢပှၤ ဒိးဘၢပှၤ, ကဲထီၣ်တၢ်ဆူးတၢ်ဆါလၢပသူၣ်ကံၢ်သးလဲအပူၤ, ကဲထီၣ်တၢ်ဆူးတၢ်ဆါလၢပတၢ်ဆိကမိၣ်ဆိကမး ပတၢ်ထံၣ်, ဒီးပမံတမုာ် ပအီၣ်တမုာ်ဒီး ပအိၣ်တမုာ်ဘၣ်. ဘၣ်ဆၣ်က့န့ၣ်ဒီး ပှၤလၢအကပျၢ်ကွံာ်ပှၤဒီး မၤဘျါက့ၤပတၢ်ဆူးတၢ်ဆါကိးအမံၤဒဲးန့ၣ် မ့ၢ်ဒၣ်နၤလီၤ. လၢတၢ်န့ၣ်အဃိ ကစၢ်ယွၤဧၢ, ပကွၢ်ထီၣ်တၢ်ဆူကစၢ်အအိၣ်လီၤ. ဝံသးစူၤ မၤဘျုးမၤဘျါက့ၤပဝဲကိးဒံကိးနီၢ်ဂၤဒဲး ပတၢ်ဆူးတၢ်ဆါ ပတၢ်ဆိးက့မံနီၤ ပတၢ်သူၣ်ကိၢ်သးဂီၤ ဘၣ်ယိၣ်ဘၣ်ဘှီသ့ၣ်တဖၣ် တၢ်သ့ၣ်တဖၣ်ခဲလၢာ် ကဟးထီၣ်ကွံာ်ဝဲလၢယွၤအစိကမီၤ, ခရံာ်အစိကမီၤ ဒီးယွၤအဘျုးအဖှိၣ် ဒီးပတၢ်စူၢ်တၢ်နာ်အဂံၢ်အဘါ သုတလီၤစၢ်တဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.